သုဘၣ်အမုာ်ထီဘိတက့ၢ်. တနွံအံၤ ပကဘူၣ်သကိးဘါသကိး စံးထီၣ်ပတြၢၤမၤလၤမၤကပီၤကစၢ်ယွၤ, ခီဖျိပတၢ်မၤလိကစၢ်ယွၤကလုၢ်ကထါ ဟ့ၣ်ဂံၢ်ဟ့ၣ်ဘါနၢ်ဟူ, ဒီးကဲထီၣ်တၢ်ဂံၢ်တၢ်ဘါတၢ်ဆိၣ်ဂ့ၤဆိၣ်ဝါလၢပဂီၢ်အံၤန့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပမ့ၢ်အိၣ်ယံၤအိၣ်လီၤဖးလိာ်သကိးပသး လၢတဂၤပလီၢ်ပကျဲ, ထံဆၢကီၢ်ဆၢ, ထံလီၢ်ကီၢ်ပူၤ, ထံဂုၤကီၢ်ဂၤဘၣ်ဆၣ်က့န့ၣ်ဒီး, နကလုၢ်နကထါစံးဘၣ်ပှၤလၢသးတဖျၢၣ်ဃီ, နီၣ်တဂၤဃီ, တၢ်နာ်တမံၤဃီ, ကစၢ်တဂၤဃီအပူၤန့ၣ်ဒီး, ပမ့ၢ်အိၣ်ယံၤဘၣ်ဆၣ်က့န့ၣ်ဒီး ပာ်ဖှိၣ်ထီၣ်သကိးပသးဒီးဘူၣ်သကိးဘါသကိးနၤလီၤ. ကစၢ်ကွၢ်လီၤက့ၤပှၤ ဆိၣ်ဂ့ၤက့ၤပှၤ ကစၢ်ယွၤကလုၢ်ကထါ ကဲထီၣ်တၢ်ဂံၢ်တၢ်ဘါတၢ်ဆိၣ်ဂ့ၤဆိၣ်ဝါ ပဘၣ်လဲၤခီဖျိတၢ်ကီတၢ်ခဲတၢ်တမံၤတံာ်တာ်အပူၤဒီး, ပကနၢ်ပၢၢ်နၢ်ဘှါဒီးပကသူၣ်ဖးသးဖးသးဆးအါထီၣ် လၢယွၤအပူၤဒီး ပကအိၣ်မူလၢယွၤလၤကပီၤအဂီၢ်ကသ့န့ၣ်, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်စီဆှံတၢ်မ့ၢ်တၢ်တီ လၢပကမၤလိဆိကမိၣ်သကိးအီၤန့ၣ်မ့ၢ်ဒၣ် ဖဲဒၣ်လံာ်ယိၤၡူအဆၢဒိၣ် 21 အဆၢဖိ 43 ပတုၤလၢ 45 လီၤ. ဒီးယွၤဟ့ၣ်လီၤအံၣ်စရ့လးလၢထံဧိၤကီၢ်ဧိၤဒီဘ့ၣ်ညါ, လၢအဆိၣ်တၢ်ဒီးအပၢ်တဖၣ်လၢအကဟ့ၣ်လီၤအီၤ, ဒီးအဝဲသ့ၣ်မၤန့ၢ်အီၤ, ဒီးအိၣ်ဝဲဆိးဝဲလၢအပူၤလီၤ. ဒီးယွၤဟ့ၣ်လီၤအီၤလၢတၢ်အိၣ်ဘှံးဝဲဝးတရံးအီၤ, ဒ်ကယဲၢ်တၢ်လၢအဆိၣ်တၢ်ဒီးအပၢ်တဖၣ်အသိးန့ၣ်, ဒီးလၢအဒုၣ်အဒါခဲလၢာ်အကျါန့ၣ် ပှၤတဆၢထၢၣ်ဘၣ်လၢအမဲာ်ညါနီတဂၤဘၣ်. ယွၤဟ့ၣ်လီၤကွံာ်အဒုၣ်အဒါခဲလၢာ်လၢအစုပူၤလီၤ. လၢကယဲၢ်တၢ်ကတိၤအဂ့ၤအကျါလၢယွၤစံးဘၣ်တဲဘၣ်အံၣ်စရ့လးအပှၤဟံၣ်ဖိန့ၣ်, တဟးမူဟါမၢ်ဘၣ်, နီတထံၣ်ဘၣ်, လၢထီၣ်ပှဲၤထီၣ်ဝဲခဲလၢာ်လီၤ. တနံၤညါအံၤ လံာ်စီဆှံခီၣ်တဃာ် ပဟံးန့ၢ်အီၤန့ၣ် မ့ၢ်ဒၣ် တၢ်လၢကစၢ်ယွၤတဲသ့ၣ်တဖၣ်န့ၣ် အဝဲတလီၤတဲာ်တ့ၢ်နီတဘီဘၣ်, တၢ်ဆိၣ်ဂ့ၤဆိၣ်ဝါတၢ်ကတိၤဆၢန့ၣ် လီၤဘၣ်ကိးထံၣ်ကိးဘီဒဲးလီၤ. ဒီးဒုၣ်ဒါလၢအကဆၢထၢၣ်လၢအမဲာ်ညါန့ၣ် တအိၣ်နီတဂၤဘၣ်. အဝဲအံၤန့ၣ် ပှၤတဆၢထၢၣ်ဘၣ်လၢအမဲာ်ညါနီတဂၤဘၣ်. ကယဲၢ်တၢ်ကတိၤအဂ့ၤန့ၣ် တဟးမူဟါမၢ်ဘၣ်, နီတထံၣ်ဘၣ်. အဝဲအံၤန့ၣ်မ့ၢ်ပှၤအံၣ်စရ့လးဖိသ့ၣ်တဖၣ် လဲၤနုာ်လီၤဆူကီၢ်တၢ်စံးပာ်အညါပူၤ, ဒီးအဝဲသ့ၣ်တဖၣ်န့ၣ် မၤန့ၢ်အတၢ်န့ၢ်သါ, ဒီးဘၣ်အိၣ်ဝဲဆိးဝဲ, ဒီးအဝဲအံၤန့ၣ် ယွၤအတၢ်ကတိၤအဂ့ၤအဝါဆၢန့ၣ်န့ၣ် တလီၤမၢ်နီတဘီဘၣ်. တၢ်ဆိၣ်ဂ့ၤလၢကဘၣ်အဝဲသ့ၣ်တဖၣ်န့ၣ် ဘၣ်ဝဲလီၤ. အဒုၣ်အဒါတဆၢထၢၣ်လၢအမဲာ်ညါနီတဂၤဘၣ်လီၤ. လၢတၢ်န့ၣ်အဃိသတးဒီး တၢ်ဂ့ၢ်မိၢ်ပှၢ်လၢပကမၤလိသကိးန့ၣ်မ့ၢ်ဝဲဒၣ် တၢ်ကတိၤဂ့ၤတလီၤမၢ်, ဒုၣ်ဒါတဂၤဆၢထၢၣ်ဘၣ်, ဒုၣ်ဒါတဆၢထၢၣ်လၢအမဲာ်ညါနီတဂၤဘၣ်. တၢ်ကတိၤလၢအဂ့ၤန့ၣ် တလီၤမၢ်နီတထံၣ်ဘၣ်အံၤန့ၣ်လီၤ. အဝဲပမ့ၢ်ကွၢ်က့ၤတၢ်ဂ့ၢ်အီၤန့ၣ်န့ၣ် ပထံၣ်ဘၣ်လၢ ပှၤအံၣ်စရ့လးဖိသ့ၣ်တဖၣ် လဲၤနုာ်လီၤလၢကီၢ်တၢ်စံးပာ်အညါပူၤဒီး အခီပညီန့ၣ် ပှၤ 10,000 ဒူၣ်, မ့တမ့ၢ်ဘၣ်လၢပှၤလ့ၤဝံဖိတဒူၣ်န့ၣ်ဒီး အဝဲသ့ၣ်တဖၣ်န့ၣ် န့ၢ်သါဘၣ်အတၢ်န့ၢ်သါကိးမံၤဒဲးလီၤ. ဘၣ်ဆၣ်က့အီၤန့ၣ်ဒီး ပှၤလ့ၤဝံဖိအီၤန့ၣ်န့ၣ် တန့ၢ်သါဝဲဒၣ်ဟီၣ်ခိၣ်တၢ်လီၢ်တၢ်ကျဲလီၤလီၤဆီဆီလၢအဝဲသ့ၣ်အဂီၢ်ဘၣ်. ပလဲၤနုာ်လီၤဒၣ်ဒ်သိးသိးကိးဒူၣ်ဒဲးလီၤ. အခီပညီန့ၣ်အီၤန့ၣ်ဒီး ပဘၣ်မၤသကိးတၢ်ကစၢ်ယွၤအတၢ်မၤ ကိးဒံကိးနီၢ်ဂၤဒဲးလီၤ. ဘၣ်ဆၣ်က့န့ၣ်ဒီး ဖဲတၢ်နီၤလီၤကီၢ်လၢပှၤတဒူၣ်ဘၣ်တဒူၣ်အဂီၢ် ခဲခါဆၢကတီၢ်န့ၣ် ပှၤလ့ၤဝံဖိသ့ၣ်တဖၣ်န့ၣ် ဘၣ်အိၣ်ဝဲဒၣ်လၢပှၤအဒူၣ်အဂၤသ့ၣ်တဖၣ်အသိးအကျါ, ပှၤ 11 ဒူၣ်အကျါန့ၣ် အဝဲသ့ၣ်တဖၣ်န့ၣ် ဘၣ်အိၣ်ဝဲဒၣ်, ဒီးလံာ်စီဆှံန့ၣ်တဲဒၣ်လၢအဝဲသ့ၣ်တဖၣ်န့ၣ် ဘၣ်အိၣ်ဝဲဒၣ်လၢ ရူဘ့ၣ်အဒူၣ်အကျါ, ကးအဒူၣ်အကျါ, စဘူလိၣ်အဒူၣ်အကျါ, ယူဒၤအဒူၣ်အကျါ, ဒ်န့ၣ်စ့ၢ်န့ၣ်နီၤ. အဃိသတး တမၤန့ၢ်အတၢ်လီၢ်တၢ်ကျဲ လီၤလီၤဆီဆီဘၣ်. မုၢ်မဆါတနံၤညါအံၤစ့ၢ်ကီးန့ၣ်ဒီး ပအိၣ်ဒီးအခီပညီန့ၣ် ထံကီၢ်အတၢ်န့ၢ်သါသ့ၣ်တဖၣ်, ပပှၤကလုာ်ပှၤကညီအတၢ်န့ၢ်သါ လီၤလီၤဆီဆီပတမၤန့ၢ်ဘၣ်. ပအိၣ်မူဒၣ်လၢပှၤကလုာ်တဖၣ်အသိးအကျါ, ဒီးပဘၣ်မၤတၢ်သးခုကစီၣ်အံၤန့ၣ်လီၤ. အဃိသတးန့ၣ်ဒီး တၢ်ကတိၤလၢညါန့ၣ်န့ၣ် ဒူၣ်ကိးဒူၣ်န့ၢ်သါနာ်က့, လၢလ့ၤဝံဂီၢ်န့ၢ်သါဝဲတသ့ဘၣ်လီၤ. လ့ၤဝံဂီၢ်န့ၢ်သါတသ့လီၤ. တၢ်န့ၣ်သါလၢဒုၣ်အကျါ လ့ၤဝံကဲတၢ်ဆိၣ်ဂ့ၤဝါလီၤ. အဝဲန့ၣ် အလီၢ်ကျဲလီၤတံၢ်လီၤဆဲးတဒုၣ်အဂီၢ်ဒ်ဒီးတအိၣ်ဘၣ်ဆၣ်က့န့ၣ် အဝဲသ့ၣ်မၤန့ၢ်ဝဲဒၣ်အတၢ်န့ၢ်သါလၢပှၤအဒုၣ်ဆဲန့ၣ်အကျါ တဝ့ၢ်ဘၣ်တဝ့ၢ်ဒီးအိၣ်ဒီးအီၣ်ဆၣ်လီၢ်သ့ၣ်တဖၣ်, ဒီးလၢညါခီန့ၣ်ဒ်ဒီး စီၤမိၤၡ့လဲၤဝံၤဂီၤတၢ်အခါန့ၣ်ဒီး အဝဲသ့ၣ်ပှၤလ့ၤဝံဖိယဲန့ၣ်န့ၣ် ဘၣ်ယိးဘၣ်ဆှၢဝဲဒၣ် ဒဲစီဆှံ, ဒဲစီဆှံန့ၣ် ပှၤမ့ၢ်ကသူၣ်ထီၣ်ဒီး အဝဲသ့ၣ်ဘၣ်သူၣ်ထီၣ်ဝဲ, သူၣ်ထီၣ်ဝံၤဒီး မ့ၢ်ကလဲၤဆူတၢ်လီၢ်တတီၤဒီး အဝဲသ့ၣ်တဖၣ်န့ၣ် ဘၣ်ယိးဘၣ်ဆှၢဝဲ, ဒီးမ့ၢ်လဲၤဆူတၢ်လီၢ်အသီတတီၤဒီး အဝဲသ့ၣ်တဖၣ်န့ၣ် ဘၣ်သူၣ်ထီၣ်ဝဲလီၤ. ဒီးအခဲအံၤအီၤန့ၣ် တမၤန့ၢ်အကီၢ်ဘၣ်. ဘၣ်ဆၣ်က့အီၤန့ၣ်ဒီး ဘၣ်အိၣ်ဝဲဒၣ်လၢပှၤအဒူၣ်သ့ၣ်တဖၣ်အကျါဒီး ကဲထီၣ်တၢ်ဆိၣ်ဂ့ၤဆိၣ်ဝါလၢပှၤအဒူၣ်သ့ၣ်တဖၣ်အကျါအံၤန့ၣ်လီၤ. အဃိသတးဒီး မုၢ်မဆါတနံၤညါအံၤ ပတၢ်အိၣ်မူအပူၤန့ၣ် ပဘၣ်အိၣ်မူဒၣ်လၢတၢ် အခီပညီန့ၣ် တၢ်အိၣ်အသးအါမံၤသ့ၣ်တဖၣ်အကျါလီၤ. အခီပညီန့ၣ် ပအိၣ်ဘၣ်လၢ ဟီၣ်ခိၣ်ဟူးဝး ပှၤဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအကျါ, တၢ်ဆူးတၢ်ဆါအကျါ, တၢ်ဒုးတၢ်ယၤအကျါ, ဒီးတၢ်ကစီၣ်လၢအတမုာ်တလၤသ့ၣ်တဖၣ်အသိးအကျါ, ထံဒိၣ်နိယွၤအသိးအကျါ, ဒီးအခီပညီန့ၣ် တၢ်ဖံးအီၣ်မၤအီၣ် ကီဝဲခဲဝဲတံာ်ဝဲတာ်ဝဲ, ပှၤဘၣ်ဃ့ၢ်မှံဟးဖျိးတၢ်ကစီၣ်ဒူၣ်ဖိထၢဖိသ့ၣ်တဖၣ်လၢ အဘၣ်ဃ့ၢ်မှံဟးဖျိးသ့ၣ်တဖၣ်အသိးအကျါ, ဒီးပှၤဘၣ်ဆူးဘၣ်ဆါသ့ၣ်တဖၣ်အသိးအကျါလီၤ. ဘၣ်ဆၣ်က့န့ၣ်ဒီး ပမ့ၢ်အိၣ်လၢပှၤသိးအကျါ တၢ်ကီတၢ်ခဲတၢ်တံာ်မုၢ်တံာ်တာ်အကျါဘၣ်ဆၣ်က့န့ၣ်ဒီး ပကဘၣ်ကဲထီၣ်တၢ်ဆိၣ်ဂ့ၤဆိၣ်ဝါ ဒီးပကမ့ၢ်စ့ၢ်ကီးတၢ်ဆိၣ်ဂ့ၤဆိၣ်ဝါန့ၣ်န့ၣ် အဝဲအံၤန့ၣ်မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် ဖဲပလီၢ်ဘၣ်ဒုၣ်ဒါကျါ ကိးထီၣ်ယွၤထုကဖၣ်အါ, အဝဲန့ၣ်ပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ်တဖၣ်န့ၣ်လၢ အခီပညီန့ၣ်န့ၣ် အဒူၣ်သ့ၣ်တဖၣ် စီၤယၤကိာ်အဒူၣ်ယဲန့ၣ်န့ၣ် အဝဲသ့ၣ်တဖၣ်န့ၣ် ဘၣ်လဲၤအိၣ်လဲၤဆိးဝဲဒၣ်လၢကီၢ်အဲၤကူပတူးအပူၤ, ဒီးလၢညါခီဒုဒီး အဝဲသ့ၣ်ကဲဘျုးကဲဖှိၣ်ဒီး အခီပညီန့ၣ် ပှၤပာ်လၤပာ်ကပီၤ ပှၤဟ့ၣ်အီၤ တၢ်လီၢ်တၢ်ကျဲအိၣ်ဆိးအလီၢ် ဒီးလၢခံစီၤပၤအသီယဲန့ၣ် ဟဲအိၣ်ထီၣ် ဒီးတသ့ၣ်ညါလၢ ပှၤအံၣ်စရ့လးဖိကဲထီၣ်တၢ်ဆိၣ်ဂ့ၤဆိၣ်ဝါဘၣ်. မ့မ့ၢ်တခီန့ၣ်ဒီး မၤအၢမၤနးပှၤအံၣ်စရ့လးဖိသ့ၣ်တဖၣ်, ဒီးအံၣ်စရ့လးဘၣ်အိၣ်ဝဲဒၣ်လၢ အဒုၣ်အဒါအကျါ, ပှၤလၢအဆီၣ်ဘံၣ်ဆီၣ်ဘၢအီၤ, ပှၤလၢအကမၤဟးဂူာ်ဟးဂီၤအီၤတုၤဒၣ်လဲာ် ဖိသၣ်ပိာ်ခွါလၢ အိၣ်ဖျဲၣ်ထီၣ်တဂၤန့ၣ် ကဘၣ်တၢ်မၤသံအီၤ, ဘၣ်တၢ်မၤသံအီၤလီၤ. လၢတၢ်န့ၣ်အဃိသတးဒီး ဖဲပအိၣ်လၢဒုၣ်ဒါအကျါ တၢ်ဆီၣ်ဘံၣ်ဆီၣ်ဘၢအကျါ, ဒီးတၢ်ဟးဂူာ်ဟးဂီၤလီၤမုၢ်လီၤမၢ်, ဒီးတၢ်မၢန့ၢ်ဆီၣ်ခံပှၤ, ဒီးပဘၣ်ကဲကုၢ်, ဒီးအဝဲန့ၣ်ပှၤအံၣ်စရ့လးဖိယဲန့ၣ် ဘၣ်ကဲကုၢ်အနံၣ် 400 န့ၣ်လီၤ. အဝဲအံၤန့ၣ်လၢအနံၣ် 400 အညါပူၤန့ၣ်န့ၣ် ပတၢ်မၤလိန့ၣ် တဲဘၣ်ပှၤလၢ တၢ်မၤလိတၢန့ၣ် ဖဲပလီၢ်ဘၣ်ဒုၣ်ဒါကျါ ကိးထီၣ်ယွၤထုကဖၣ်အါအံၤန့ၣ်လီၤ. ပှၤလၢအကမၤစၢၤပှၤန့ၣ်န့ၣ် မ့ၢ်ဒၣ်ကစၢ်ယွၤအံၤန့ၣ်လီၤ. လၢတၢ်န့ၣ်အဃိသတးဒီး ခံမိၤၡ့အဆၢဒိၣ် 3 ညါပူၤန့ၣ်တဲဒၣ်လၢ ဒီးခဲကနံၣ်အံၤ ပှၤအံၣ်စရ့လးဖိအတၢ်ကိးပသူကိးပသီ ဟဲထီၣ်ဆူယအိၣ်, ဒီးယထံၣ်စ့ၢ်ကီးအတၢ်အၢတၢ်နးလၢပှၤအဲၤကူပတူးဖိမၤအၢမၤနးအီၤလီၤ. အဃိသတးန့ၣ် ဖဲပလီၢ်ဘၣ်လၢဒုၣ်ဒါအကျါ, ဒီးပဘၣ်အိၣ်ဘၣ်ဆိးလၢတၢ်ကီတၢ်ခဲ တၢ်တံာ်မုၢ်တံာ်တာ် တၢ်မၤအၢမၤနးအကျါန့ၣ်န့ၣ် အိၣ်ဒၣ်ပဘၣ်တီၤလီၤဘါထုကဖၣ်ဒီးကိးထီၣ်ကစၢ်ယွၤလီၤ. ပှၤလၢအသ့တၢ်လၢာ်လၢကမၤစၢၤပှၤ, ကအိၣ်ဒီးပှၤ ကထုးထီၣ်ကွံာ်ပှၤလၢကုၢ်အလီၢ်, ဒီးကဟ့ၣ်ခွဲးဟ့ၣ်ယာ်က့ၤပှၤအံၤန့ၣ်န့ၣ် မ့ၢ်ဒၣ်ကစၢ်ယွၤအံၤန့ၣ်လီၤ. ဖဲပလီၢ်ဘၣ်ဒုၣ်ဒါကျါ ကိးထီၣ်ယွၤထုကဖၣ်အါ, ဖဲပလီၢ်ဘၣ်ဒုၣ်ဒါအကျါလၢတၢ်ဒုးတၢ်ယၤအကျါ, တၢ်ဃ့ၢ်မှံဟးဖျိးအကျါ, တၢ်အီၣ်တအိၣ်အီတအိၣ်အကျါ, တၢ်လီၤမုၢ်လီၤဖးဒီးဟံၣ်ဖိဃီဖိဒူၣ်ဖိထၢဖိအကျါ, တၢ်ဖံးတအိၣ်တၢ်မၤတအိၣ် ဒ့ၣ်ထီၣ်ကမၣ်ထီၣ် တၢ်သ့ၣ်တဖၣ်အံၤအသိးအကျါန့ၣ် အိၣ်ဒၣ် ပဘၣ်ကိးထီၣ်ကစၢ်ယွၤလီၤ. ကစၢ်ယွၤသ့ၣ်ညါပှၤလီၤ. ပတၢ်လဲၤခီဖျိဘၣ်သ့ၣ်သ့ၣ် တနီၤနီၤဒီးကယံာ်ဝဲလီၤ. ဘၣ်ဆၣ်က့န့ၣ်ဒီး ယွၤကအိၣ်ဒီးပှၤလီၤ. ပအိၣ်လၢအခီပညီဒဲကဝီၤပူၤမ့ၢ်ဂ့ၤ, ပဘၣ်အိၣ်လၢထံဆၢကီၢ်ဆၢဃ့ၢ်မှံဟးဖျိးအလီၢ်မ့ၢ်ဂ့ၤ, ပဘၣ်အိၣ်လၢထံဂုၤကီၢ်ဂၤလီၤဖးဒီးဟံၣ်ဖိဃီဖိအကျါမ့ၢ်ဂ့ၤ, လၢတၢ်ကီတၢ်ခဲတၢ်တံာ်မုၢ်တံာ်တာ်ဒုၣ်အၢဒါသီ လၢအကယီၢ်လီၤကွံာ်ပှၤ ဒီးအကယူၢ်လီၤကွံာ်ပှၤအပူၤန့ၣ် အိၣ်ဒၣ်ပဘၣ်ကိးထီၣ်ကစၢ်ယွၤအံၤန့ၣ်လီၤ. တၢ်ဂ့ၢ်ခံမံၤတမံၤအံၤန့ၣ် ဖဲပလီၢ်ဘၣ်တၢ်ပျံၤကျါ, တဘျီတခီၣ်န့ၣ် ပလီၢ်ဘၣ်လၢတၢ်ပျံၤတၢ်ဖုးအကျါလီၤ. အခီပညီ တၢ်ကစီၣ်လၢအကမုာ်လၢအကမၤမုာ်ပှၤန့ၣ် တနါစိအိၣ်ဘၣ်, အိၣ်ဒၣ်ထဲဒၣ်တၢ်ဒုးတၢ်ယၤ တၢ်သံတၢ်ပှၢ် တၢ်ဃ့ၢ်မှံဟးဖျိး, တၢ်ဖီၣ်စၢဃာ်သ့ၣ်တဖၣ်, ဒီးတၢ်သိၣ်တၢ်သီသ့ၣ်တဖၣ်, ဒီးအဝဲအံၤစဲန့ၣ်မ့ၢ်တၢ်လၢအမၤပျံၤမၤဖုးပှၤလီၤ. ဖဲပလီၢ်ဘၣ်တၢ်ပျံၤကျါ နာ်ယွၤသးဒူ လဲၤဆူညါအံၤန့ၣ်လီၤ. ပဘၣ်အိၣ်ဒီးတၢ်နာ်ကစၢ်ယွၤ, တၢ်သးဒူလၢကစၢ်ယွၤအပူၤဒီးပဘၣ်လဲၤဒၣ်တၢ်ဆူညါလီၤ. အခီပညီန့ၣ် ပခီၣ်ဆူပသးတသ့ဘၣ်, ဒ်ကစၢ်ယွၤအိၣ်ဒီးပှၤ ဟ့ၣ်ပှၤတၢ်သးဒူအသိးန့ၣ်ဒီး, ဒ်သိးစီၤယိၤၡူ, စီၤမိၤၡ့သံဝံၤဒီး ပာ်ဆူၣ်နသးဒီးတံၤထီၣ်တက့ၢ်, ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ, အဂ့ၢ်ဒ်အံၤ ယွၤနကစၢ်အိၣ်ဒီးနၤ ဖဲနလဲၤတၢ်တပူၤလၢ်လၢ်အံၤန့ၣ်လီၤ. အဝဲအံၤန့ၣ် တၢ်ဂ့ၢ်အံၤန့ၣ် ပစံးလၢ စီၤဒၤဝံးလီၤ. အဝဲ 1 ၡမူၤအ့လး အဆၢဒိၣ် 17 အပူၤန့ၣ် ပသ့ၣ်ညါလီၤ. ပှၤအံၣ်စရ့လးဖိသ့ၣ်တဖၣ် အိၣ်ဒီးအသုးမုၢ်သံၣ်ဘိ အိၣ်ဒီးအစီၤလိၣ်စီၤပၤ ဘၣ်ဆၣ်က့န့ၣ် ပှၤဖလံးစတံဖိ အဝဲန့ၣ်စီၤကၤလံယါ အဝဲကိးသတြီထီၣ်ဝဲဒၣ်လၢအသီ 40 အတီၢ်ပူၤန့ၣ်ဒီး ပှၤအံၣ်စရ့လးဖိအသုးမုၢ်သံၣ်ဘိ အစီၤလိၣ်စီၤပၤ အသုးခိၣ်သုးနၢ် အသုးဖိသ့ၣ်တဖၣ်ခဲလၢာ်ခဲဆ့ အိၣ်လၢတၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘီ တၢ်ကိၢ်တၢ်ဂီၤ သီၣ်တသ့သဲတဘူၣ်ဘၣ်, ဘၣ်အိၣ်ကစုဒုလၢတၢ်ပျံၤတၢ်ဖုးအပူၤလီၤ. ဖဲန့ၣ်ခ့ခါဆၢကတီၢ်န့ၣ် စီၤဒၤဝံး လၢအမ့ၢ်ပှၤကွၢ်သိတဂၤန့ၣ်န့ၣ် အဝဲဒၣ် မ့ၢ်ပှၤတဂၤလၢအနာ်ယွၤအိၣ်ဒီးတၢ်သးဒူ ဒီးလဲၤတၢ်လၢညါန့ၣ်လီၤ. စီၤဒၤဝံး အဝဲန့ၣ် 1 ၡမူၤအ့လးအဆၢဒိၣ် 17 န့ၣ်လီၤ. 1 ၡမူၤအ့လးအဆၢဒိၣ် 17 အဆၢဖိ 45 န့ၣ်, ဒီးစီၤဒၤဝံးစံးဘၣ်ပှၤဖလံးစတံဖိ, နဟဲဆူယအိၣ်အိၣ်ဒီးနးဒီးဘီဒီးကတီၤလီၤ. မ့မ့ၢ်ယဟဲဆူနအိၣ်, မ့မ့ၢ်ယဲဒၣ်အံၤ ယဟဲဆူနအိၣ် လၢတၢ်သုးမုၢ်ဂီၢ်မုၢ်ယွၤအမံၤ, အံၣ်စရ့လးအပှၤသုးမုၢ်ဂီၢ်မုၢ်အကစၢ် လၢနမၤတရီတပါအီၤလီၤ. အဃိသတး ပမ့ၢ်ဖးဆူမဲာ်ညါန့ၣ်ဒီး အဝဲအိၣ်ဒီးတၢ်သးဒူအလၢအပှဲၤ လၢကလဲၤဒုးတၢ်ဒီးစီၤကၤလံယါအဃိသတးန့ၣ်ဒီး ဖဲပလီၢ်ဘၣ်လၢတၢ်ပျံၤတၢ်ဖုး တၢ်ကီတၢ်ခဲ တၢ်ကိၢ်တၢ်ဂီၤ စုကနိးခီၣ်ကနိး ဖံးတသ့မၤတသ့ ဒီးထဲဒၣ်အခီပညီန့ၣ် မဲာ်ထံမဲာ်နိ တၢ်ကိၢ်တၢ်ဂီၤ လီၤဘၣ်ပှၤအခ့ခါဆၢကတီၢ်န့ၣ်ဒီး ပှၤအံၣ်စရ့လးအသုးမုၢ်သံၣ်ဘိဒုဒီး တတဲလၢအိၣ်ဒီး တၢ်မဲာ်ထံမဲာ်နိအီၤဘၣ်. ဘၣ်ဆၣ်က့အီၤန့ၣ်ဒီး ပှၤတဆၢန့ၣ်န့ၣ် ပျံၤတၢ်ခဲလၢာ်ခဲဆ့လီၤ. ဘၣ်ဆၣ်က့န့ၣ်ဒီး စီၤဒၤဝံး လၢအမ့ၢ်ပှၤကွၢ်သိတဂၤန့ၣ်န့ၣ် အဝဲဂဲၤဆၢထၢၣ်ဝဲလၢတၢ်သးဒူအပူၤဒီး အဝဲဒၣ်ကလဲၤဒုးတၢ်လီၤ. ဒီးအဝဲဒၣ်လဲၤဝဲလီၤ. ဒီးထၢန့ၢ်လၢၢ်ဘျ့ဖိယဲၢ်ဖျၢၣ်ဒီး လၢလၢၢ်ဘျ့ လၢအလဲၤစိာ်ဝဲဒီး ဒ်ပှၤကွၢ်သိဖိနီၢ်ဘျုးအသိးန့ၣ်ဒီး လဲၤစိာ်ဝဲဒီးအဝဲဒၣ် ဘျုးဝဲဒၣ်ဒီးအဝဲဒၣ် မၤနၢၤကွံာ်ဝဲဒၣ်စီၤကၤလံယါအံၤန့ၣ်လီၤ. အဃိသတးန့ၣ်ဒီး တၢ်ပျံၤတၢ်ဖုး တၢ်ကီတၢ်ခဲ တၢ်ကိၢ်တၢ်ဂီၤ လီၤဘၣ်ပှဲၤဒၣ်သ့ၣ်တဖၣ် လၢကျဲအမံၤမံၤအမျိုးမျိုးလီၤ. လၢမုၢ်မဆါတနံၤအံၤတၢ်အိၣ်အသး စးထီၣ်လၢပဖိသၣ်အကတီၢ် တၢ်ဒုးတၢ်ယၤယဲန့ၣ်န့ၣ် ဒီးတၢ်သိၣ်တၢ်သီယဲန့ၣ်န့ၣ် ဒီးထူသနူသ့ၣ်တဖၣ် ခဲလၢာ်ခဲဆ့ ပကၠိပကိးသ့ၣ်တဖၣ် ဘၣ်တၢ်ဟံးန့ၢ်အီၤ ဒီးပသရိာ်စိမိၤ မုၢ်မဆါတနံၤညါအံၤန့ၣ်န့ၣ် တၢ်ဒုးတၢ်ယၤသ့ၣ်တဖၣ် ဝဲၤလီၢ်ဝဲၤကျိၤ တၢ်ဘါယွၤအသရိာ်စိမိၤသ့ၣ်တဖၣ်န့ၣ် ဟးဂူာ်ဟးဂီၤ ပဘါယွၤတသ့လၢ တၢ်ပျံၤတၢ်ဖုးလီၤဘၣ်ပှၤအကတီၢ်န့ၣ်န့ၣ် အဝဲအံၤန့ၣ် ပဘၣ်အိၣ်ဒီးတၢ်နာ်ကစၢ်ယွၤ တၢ်သးဒူ ဒီးပကလဲၤတၢ်ဆူညါ ဒီးကစၢ်ယွၤကဟ့ၣ်ပှၤ တၢ်ဂံၢ်တၢ်ဘါလၢပကမၤနၢၤ တၢ်ဂံၢ်တၢ်ဘါကျဲကူၣ်နၢၤ ဒီးတၢ်သးဒူတၢ်မၤသ့ၣ်တဖၣ်လၢပကမၤနၢၤ ပဒုၣ်ပဒါအံၤန့ၣ်လီၤ. တၢ်မၤလိသၢမံၤတမံၤအံၤန့ၣ် မၤလီၤဖးပှၤအိၣ်မူကျါ တၢ်အခီပညီ တၢ်လၢအကမၤလီၤဖးပှၤ မုၢ်မဆါတနံၤညါအံၤန့ၣ် တၢ်လၢအမၤလီၤဖးပှၤအိၣ်အါမံၤအါမံၤလီၤ. ဒီးလၢလံာ်ရိမ့ၤအဆၢဒိၣ် 8 ညါပူၤန့ၣ်န့ၣ် စီၤပီလူးတဲဒၣ်လၢ မ့ၢ်မတၤကမၤလီၤဖးပှၤလဲၣ်. ခရံာ်အတၢ်အဲၣ်တၢ်ကွံတဂၤလဲၣ်. တၢ်လၢအမၤလီၤဖးပှၤဒီးတၢ်အိၣ်ဖှိၣ်, တၢ်လၢအမၤလီၤဖးပှၤဒီးဟံၣ်ဖိဃီဖိ, တၢ်လၢအမၤလီၤဖးပှၤဒီး ပဒူၣ်ဖိထၢဖိ, တၢ်ဖှီၣ်တၢ်ယာ် တၢ်ထူးတၢ်တီၤ, ဒ့ၣ်ထီၣ်ကမၤထီၣ်, တၢ်အိၣ်မူလုၢ်လၢ်သကဲးပဝးသ့ၣ်တဖၣ်အိၣ်အါမံၤ လၢကမၤလီၤဖးပှၤလီၤ. တၢ်ဆူးတၢ်ဆါ ပဘၣ်ကွၢ်ဆၢၣ်မဲာ်. အဃိသတးန့ၣ် စီၤပီလူးအအိၣ်န့ၣ်တဲဒၣ်လၢ မ့ၢ်မတၤကမၤလီၤဖးပှၤလဲၣ်. ဒီးခရံာ်အတၢ်အဲၣ်တၢ် မ့ၢ်တၢ်နးတၢ်ဖှီၣ် တၢ်ကိၢ်တၢ်ဂီၤ တၢ်မၤအၢမၤနး တၢ်သးဝံၣ်ပသး တၢ်အိၣ်ဘ့ၣ်စ့ တၢ်ပျံၤတၢ်ဖုး ဃဲၣ်ဧိၤနးဧိၤဧါ. အဝဲန့ၣ်တၢ်လၢအမၤလီၤဖးပှၤလီၤ. ဃဲၣ်ဧိၤနးဧိၤ တၢ်သိၣ်တၢ်သီအကလုာ်ကလုာ်မျိုးမျိုးန့ၣ် မၤလီၤဖးပှၤ အိၣ်မူကျါ ခရံာ်ဃိမၤနၢၤန့ၣ်သ့ၣ်ညါ. ဘၣ်ဆၣ်က့န့ၣ်ဒီး ပတၢ်မၤနၢၤန့ၣ်အိၣ်လီၤ. ဒီးစီၤပီလူးန့ၣ်တဲဒၣ်လၢတၢ်သ့ၣ်တဖၣ်အံၤန့ၣ် မၤနၢၤပှၤတသ့ဘၣ်. အဆၢဖိ 38 န့ၣ် ယနာ်လၢတၢ်သံမ့ၢ်ဂ့ၤ, တၢ်မူမ့ၢ်ဂ့ၤ, ကလူးမ့ၢ်ဂ့ၤ, တၢ်အဒိၣ်အခိၣ်မ့ၢ်ဂ့ၤ, တၢ်အစိကမီၤမ့ၢ်ဂ့ၤ, တၢ်အိၣ်မ့ၢ်ဂ့ၤ, တၢ်လၢအကအိၣ်မ့ၢ်ဂ့ၤ, တၢ်လၢထးခီမ့ၢ်ဂ့ၤ, တၢ်လၢလာ်ခီမ့ၢ်ဂ့ၤ, တၢ်ဘၣ်တ့အဂုၤအဂၤမ့ၢ်ဂ့ၤ, မၤလီၤဖးပှၤဒီးယၤအတၢ်အဲၣ်တၢ်ကွံလၢ အိၣ်လၢကစၢ်ယ့ၣ်ၡူးခရံာ်အပူၤန့ၣ်တသ့ဘၣ်. တၢ်လၢအမၤလီၤဖးပှၤဒီးမိၢ်ပၢ်ဒီပုၢ်ဝဲၢ် ဟံၣ်ဖိဃီဖိ ဒူသဝီတၢ်အိၣ်ဖှိၣ် အဝဲအံၤန့ၣ်တသ့ဘၣ်. ကရူၢ်ကရၢမ့ၢ်ဂ့ၤ, တၢ်သိၣ်တၢ်သီအကလုာ်ကလုာ်မျိုးမျိုး, တၢ်လၢမူခိၣ်, တၢ်လၢဟီၣ်ခိၣ် အဝဲခဲ ဒီးအဆၢဖိ 37 န့ၣ်စံးဝဲဒၣ်, မ့မ့ၢ်လၢတၢ်န့ၣ်တဖၣ်ခဲလၢာ်အပူၤန့ၣ် ပမ့ၢ်ပှၤလၢအမၤနၢၤတၢ်လၢလၢပှဲၤပှဲၤ လၢပှၤလၢအအဲၣ်ပှၤအဃိလီၤ. အဃိသတးန့ၣ်ဒီး မၤလီၤဖးပှၤ အိၣ်မူကျါ ခရံာ်ဃိမၤနၢၤန့ၣ်သ့ၣ်ညါ. တၢ်မၤလီၤဖး, တၢ်တမံၤတံာ်တာ်, တၢ်ကီတၢ်ခဲ ဃဲၤဧိၤနးဧိၤ ဘီဧိၤ တၢ်ဒုးတၢ်ယၤ, တၢ်သးဝံၣ်လီၤဒိ, တၢ်ဆူးတၢ်ဆါသ့ၣ်တဖၣ်အိၣ်လီၤ. ဘၣ်ဆၣ်က့န့ၣ်ဒီး ပဘၣ်သ့ၣ်ညါလၢကစၢ်သးဘိယ့ၣ်ၡူးခရံာ်အဃိန့ၣ်န့ၣ် ပမ့ၢ်ပှၤလၢအမၤနၢၤတၢ်လီၤ. ပတမ့ၢ်ပှၤလၢအကဆူးဘၣ်, တမ့ၢ်စ့ၢ်ကီးပှၤလၢအကဟးမုၢ်ဟါမၢ်ဒ်ဝံၤ ဒ်မုၢ်ဒ်ဖျိးကွံာ်ဒ်ဖဲလၢကလံၤကျါအသိးဘၣ်. မ့မ့ၢ်တခီန့ၣ် ပကမ့ၢ်ပှၤလၢအမၤနၢၤတၢ်လၢပကစၢ်သးဘိယ့ၣ်ၡူးခရံာ်အပူၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိသၢ, ဒီးတၢ်မၤလိလွံၢ်ခါတခါန့ၣ်မ့ၢ်ဝဲဒၣ် ပှၤတစိၤလၢတၢ်အၢအါ, အခဲအံၤပအိၣ်မူဘၣ်လၢပှၤတစိၤ လၢအခီပညီန့ၣ်န့ၣ် တၢ်ကူၣ်တၢ်ဘျၣ်သ့ၣ်တဖၣ်, တၢ်လီတၢ်ဝ့ၤ, တၢ်ဒုးတၢ်ယၤသ့ၣ်တဖၣ်, ဒီးတၢ်မၤဆူၣ်မၤစိးသ့ၣ်တဖၣ်အိၣ်အါမံၤလီၤနီၤ. အဃိသတးန့ၣ် ပှၤတစိၤလၢတၢ်အၢကျါ ယဲန့ၣ်ယတဲလၢ လၢညါခီန့ၣ် ယတဲလၢ အခီပညီန့ၣ် ပှၤတစိၤလဲၤတစိၤဟဲ, ပှၤဟဲတစိၤဆူၣ်ထီၣ်ဝဲလီၤ. အခီပညီန့ၣ် ပှၤတစိၤလဲၤ ပှၤလၢအလဲၤတစိၤန့ၣ် အိၣ်ဒီးအတၢ်တိာ်အတၢ်မုၢ်လၢ်, ဒီးပှၤလၢအဟဲတစိၤန့ၣ် လဲၤဝဲဒၣ်လၢပှၤလၢအလဲၤတ့ၢ်လံတစိၤ အတၢ်တိာ်အတၢ်မုၢ်လၢ် အတၢ်ထံၣ်အတၢ်သ့ၣ်ညါ အတၢ်အဲၣ်တၢ်ကွံ အတၢ်ဃူတၢ်ဖိးလၢအပာ်လီၤတဲာ်တ့ၢ်ဃာ်န့ၢ် ပဝဲစိၤလၢအကဟဲသ့ၣ်တဖၣ်န့ၣ်လီၤ. အဃိသတးန့ၣ် ပှၤတစိၤလဲၤတစိၤဟဲ, ပှၤဟဲတစိၤဆူၣ်ထီၣ်ဝဲ, ပှၤတစိၤလဲၤတစိၤဟဲ, ပှၤအၢတစိၤန့ၣ်အၢထီၣ်လီၤ. အဃိသတးန့ၣ်န့ၣ်ဒီး ပအိၣ်မူဘၣ်လၢမုၢ်နံၤခံကတၢၢ်စိၤ ပှၤတစိၤလၢအအၢအကျါအိၣ်ဝဲဒၣ်လီၤ. အဃိသတးန့ၣ်န့ၣ်ဒီး လၢ 2 တံၤမသ့း အဆၢဒိၣ် 3 အညါပူၤန့ၣ် တဲဒၣ်အဂ့ၢ်ဒ်အံၤ, အဆၢဖိ 20 န့ၣ်, ပှၤကညီကမ့ၢ်ပှၤအဲၣ်လီၤအသး, ပှၤသးကွံစ့, ပှၤခိးထဲသိးလိာ်သး, ပှၤပာ်ထီၣ်ထီအသး, ပှၤဒုၣ်ဒွဲၣ်တၢ်, ပှၤတစူၢ်ဘၣ်အမိၢ်အပၢ်ဘၣ်, ပှၤတသ့ၣ်ညါဘၣ်တၢ်အဘျုးအဖှိၣ်ဘၣ်, ပှၤတစီတဆှံဘၣ်, ပှၤတအဲၣ်ဘၣ်အဘူးအတံၢ်ဘၣ်, ပှၤသူၣ်တကၢ်သးတလီၤဘၣ်. အဝဲန့ၣ်မ့ၢ်ဖးဆူမဲာ်ညါန့ၣ်ဒီး အိၣ်ဒၣ်ထဲဒၣ်ပှၤလၢအခီပညီအအၢအသီတစိၤဆဲးလီၤ. အိၣ်ဝဲဒီးတၢ်ယူးယီၣ်ယွၤအက့ၢ်အဂီၤဘၣ်ဆၣ်ဒီးအစိကမီၤန့ၣ် သမၢဝဲလီၤ. ပှၤဒ်န့ၣ်အသိးတဖၣ်န့ၣ် ဟးဆှဲးအီၤတက့ၢ်. အဃိသတးန့ၣ်ဒီး ပဘၣ်အိၣ်မူလၢပှၤအၢတစိၤအကျါန့ၣ် အဝဲပကဘၣ်ဟးဆှဲးဒီးပှၤအၢတစိၤလီၤ. အဃိသတးန့ၣ်ဒီး ပှၤတစိၤလၢတၢ်အၢအါသန့ၤသးလၢယွၤကလုၢ်ကထါလီၤ. အဃိသတးန့ၣ်ဒီး ပှၤအၢတစိၤန့ၣ် အဝဲယၢၤထီၣ်ဝဲဒၣ် ပှၤအကလုာ်ကလုာ်မျိုးမျိုးလီၤ. ဒီးလၢအဆၢဖိ 16 န့ၣ် စံးဝဲဒၣ် ကယဲၢ်တၢ်ကွဲးအသးန့ၣ် ခဲလၢာ်န့ၣ် ကွဲးအသးလၢ အဃိသတးန့ၣ်န့ၣ်ဒီး ပမၤထါဒီး သန့ၤသးလၢယွၤလုၢ်ထါလီၤ. ပအိၣ်မူလၢပှၤအၢတစိၤအသိးအကျါဘၣ်ဆၣ်က့န့ၣ်ဒီး ကစၢ်ယွၤအကလုၢ်ကထါအတၢ်မ့ၢ်တၢ်တီအိၣ်, ဝံသ့ၣ်တဖၣ်အတၢ်မ့ၢ်တၢ်တီအိၣ်, ပှၤစီပှၤဆှံသ့ၣ်တဖၣ် ကစၢ်ယွၤအကလုၢ်ကထါလၢကဆိၣ်ဂ့ၤဆိၣ်ဝါပှၤသ့ၣ်တဖၣ်န့ၣ် အိၣ်ဝဲဒၣ်. အဃိသတးန့ၣ် ပဘၣ်သန့ၤတၢ်ပသးလၢ ယွၤအကလုၢ်ကထါအတၢ်မ့ၢ်တၢ်တီသ့ၣ်တဖၣ် လၢကစိာ်ဆှၢပှၤ လၢပှၤစီဆှံသ့ၣ်တဖၣ်အသိးအကျါ ပှၤအတီအလိၤ လၢကျဲအလိၤကျဲဘၣ်အပူၤအံၤန့ၣ် ပဘၣ်သန့ၤပသးလၢကစၢ်ယွၤအကလုၢ်ကထါအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိလွံၢ်လီၤ. တၢ်မၤလိယဲၢ်န့ၣ်န့ၣ် ဟီၣ်ခိၣ်ဘီမုၢ်ထီဒုၣ်ဒါ, မုၢ်မဆါတနံၤညါအံၤန့ၣ် ဟီၣ်ခိၣ်အညါပူၤဘီမုၢ်ဆဲန့ၣ် ထီဒါလိာ်အသး, အံၣ်စရ့လးစ့ၢ်ကီးန့ၣ် ဒုးတၢ်ဒီးအဒုၣ်ဒါသ့ၣ်တဖၣ်, ဒီးအခီပညီန့ၣ်န့ၣ် ကီၢ်မုၢ်နုာ်ကီၢ်မုၢ်ထီၣ်တရူး, ဒီးအခီပညီ Russia, ဒီးအခီပညီ Ukraine သ့ၣ်တဖၣ်, ဒီးကီၢ်အမဲရကၤ Europe အထံအကီၢ်, ဟီၣ်ခိၣ်အဘီမုၢ်ဆဲန့ၣ်န့ၣ် ထီဒုၣ်ထီဒါလိာ်အသးလီၤ. ဘၣ်ဆၣ်က့န့ၣ်ဒီး ပဘၣ်သ့ၣ်ညါလၢ ယွၤပာ်လီၤစီၤပၤသ့ၣ်ညါ, အဝဲစံးထီၣ်ပတြၢၤအယုၢ် 10 အညါပူၤန့ၣ် တဲဒၣ်လၢ တၢ်လၢယၤအံၤ ယပာ်လီၤလံယစီၤပၤ, ဟီၣ်ခိၣ်အဘီမုၢ်သ့ၣ်တဖၣ်မ့ၢ်ထီဒါလိာ်အသး, ဒီးအခီပညီန့ၣ် သုးကျဲၤကတဲာ်ကတီၤ တၢ်ဒုးတၢ်ယၤ, ဒီးတၢ်စုကဝဲၤသ့ၣ်တဖၣ် မ့ၢ်အါဝဲထဲလဲၣ်ထဲလဲၣ်, ဒီးဟီၣ်ခိၣ်န့ၣ် မ့ၢ်ကပိာ်ဖးကွံာ်လၢ တၢ်စုကဝဲၤသ့ၣ်တဖၣ်အသိးအကျါဘၣ်ဆၣ်က့န့ၣ်ဒီး စံးထီၣ်ပတြၢၤအယုၢ် 10 န့ၣ်န့ၣ် အဝဲစံးဝဲဒၣ်လၢ တၢ်လၢယၤအံၤ ယပာ်လီၤလံယစီၤပၤ, လၢယကစၢ်စီဆှံစံယိၣ်အလိၤလံ, ပအိၣ်ဒီးပယွၤ ပအိၣ်ဒီးပစီၤပၤ, လၢကပၢက့ၤတၢ်, လၢတၢ်ဃူတၢ်ဖိး တၢ်တီတၢ်လိၤ တၢ်ဂ့ၤတၢ်ဝါ တၢ်စီတၢ်ဆှံပူၤလီၤ. အဃိသတးန့ၣ်န့ၣ်ဒီး ပမ့ၢ်အိၣ်ဘၣ်လၢဘီမုၢ်သ့ၣ်တဖၣ်လၢအလီၤမုၢ်လီၤဖးလိာ်သကိးအသး, စီးပွားရေး, လူမှုရေး, နိုင်ငံရေး, ဘာသာရေး, တၢ်အကလုာ်ကလုာ်မျိုးမျိုးလၢအလီၤမုၢ်လီၤဖးလိာ်သကိးအသး, အဲၣ်ဒိးမၤနၢၤဆီၣ်ဘံၣ်ဆီၣ်ဘၢလိာ်သကိးအသး, ဘၣ်ဆၣ်က့ဒီး ပဘၣ်သ့ၣ်ညါလၢ ကစၢ်ယွၤန့ၣ် အိၣ်ဒီးပာ်လီၤလံအစီၤပၤလၢကစၢ်စီဆှံစံယိၣ်, အဝဲန့ၣ်မ့ၢ်ဒၣ်ပကစၢ်သးဘိယ့ၣ်ၡူးခရံာ်လီၤ. ဒီးတဲဒၣ်လံ, ယွၤစံးဘၣ်ယၤ နဲဒၣ်အံၤ နမ့ၢ်ယဖိခွါလီၤ. ယမၤလိာ်ထီၣ်လံနၤ, ဃ့တၢ်လၢယၤတက့ၢ်, ဒီးယကဟ့ၣ်ပှၤကလုာ်တဖၣ်လၢ နန့ၢ်ဘၣ်သါတၢ်အဂီၢ် ဒီးဟီၣ်ခိၣ်ကတၢၢ်တဖၣ်လၢ နစုလီၢ်ခီၣ်ခိၣ်အဂီၢ်အံၤန့ၣ်လီၤ. အဃိသတးန့ၣ်ဒီး ပှၤလၢအကန့ၢ်သါက့ၤတၢ်ခဲလၢာ်ခဲဆ့န့ၣ်န့ၣ် အိၣ်ဒၣ်ပှၤလၢအကမၤနၢၤက့ၤတၢ် ဒီးကပၢက့ၤတၢ်လၢတၢ်ဃူတၢ်ဖိးန့ၣ် အိၣ်ဒၣ် ယွၤစီၤပၤ လၢကစၢၢ်စီဆှံစံယိၣ် ပကစၢ်သးဘိယ့ၣ်ၡူးခရံာ်အံၤန့ၣ်လီၤ. အဃိသတးန့ၣ်ဒီး ပမ့ၢ်ကွၢ်က့ၤ နိုင်ငံရေး န့ၣ်န့ၣ် အဝဲန့ၣ်န့ၣ် တၢ်လီၤမုၢ်လီၤဖး တၢ်ဒုးတၢ်ယၤ အိၣ်အကလုာ်ကလုာ်မျိုးမျိုး မၤပျံၤမၤဖုးလိာ်အသး တၢ်သ့ၣ်တဖၣ်အံၤအိၣ်အမံၤမျိုးမျိုးလီၤ. အဃိသတးတဲ ခဲကနံၣ်စီၤပၤသ့ၣ်ဧၢ, အိၣ်ဒီးတၢ်ကူၣ်သ့တက့ၢ်. အဃိသတးန့ၣ် စီၤပၤယဲန့ၣ် မုၢ်တနံၤန့ၣ် ကအိၣ်က့ၤဒီးတၢ်ကူၣ်သ့ ဒိးတၢ်သိၣ်တၢ်သီဟီၣ်ခိၣ်အပှၤစံၣ်ညီၣ်ကွီၢ်သ့ၣ်ဧၢ, တဘၣ်စံၣ်ညီၣ်တၢ်ဖဲသုသးဒၣ်သုဝဲတဂ့ၤ. ယွၤအတၢ်သိၣ်တၢ်သီကဲ သုကဘၣ်ဒိးအီၤ သုကဘၣ်ဒိကနၣ်အီၤ ဒီးအဝဲအံၤန့ၣ် ကဆှၢက့ၤ ဟီၣ်ခိၣ်တဘ့ၣ်အံၤဆူတၢ်ဃူတၢ်ဖိးအပူၤန့ၣ်လီၤ. အဃိသတး ဝံယၡါယၤအဆၢဒိၣ် 10 အံၤန့ၣ် တဲဒၣ်လၢ နးဧိၤဘီဧိၤဆၢန့ၣ် ပှၤကဒုးကဲထီၣ်လၢထိၣ်တူကနၣ်ထဲၣ်ကနၣ် ပှၤတကလုာ်ဒီးတကလုာ်န့ၣ် အဝဲတယၤထီၣ်အစုဘၣ်, တမၤလိတၢ်ဒုးတၢ်ယၤဘၣ်. အဝဲလံာ်စီဆှံန့ၣ် တဲတံၢ်ဃာ်တၢ်ဝဲန့ၣ်သ့ၣ်တဖၣ် အဃိသတးန့ၣ် တၢ်ဒုးတၢ်ယၤမ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်က့န့ၣ်ဒီး ပဘၣ်နာ်ဒၣ်ကစၢ်ယွၤကပၢတၢ် ဒီးတၢ်တီတၢ်လိၤ တၢ်စီတၢ်ဆှံ ဒီးတၢ်ဂ့ၤတၢ်ဝါ တၢ်ဃူတၢ်ဖိး အဘီအမုၢ်အကတၢၢ်တအိၣ်ဘၣ်ဝဲန့ၣ် ကပၢက့ၤတၢ်အံၤန့ၣ်လီၤ. ဒီးတၢ်မၤလိ ဃုမံၤတမံၤအံၤန့ၣ်န့ၣ် မ့ၢ်ဝဲဒၣ် ပဘၣ်အိၣ်လၢထွံၣ်မံၤအကျါလီၤ. ပကစၢ်သးဘိယ့ၣ်ၡူးခရံာ်စံးဝဲဒၣ်လၢ ကွၢ်ကွၢ်, ယမၢလီၤသုဒ်သိလၢထွံၣ်မံၤကျါအသိးန့ၣ်လီၤ. ကွၢ်ကွၢ်, ယမၢလီၤသုဒ်သိတဖၣ်. အဝဲန့ၣ် မးသဲအဆၢဒိၣ် 10 အဆၢဖိ 16 လီၤ. ပဝဲလၢအစူၢ်က့ၤနာ်က့ၤတၢ် မၤတၢ်သးခုကစီၣ် ကိးဒံကိးနီၢ်ဂၤဒဲး ပဘၣ်အိၣ်လၢထွံၣ်မံၤကဲ ကွၢ်ကွၢ်, ယမၢလီၤသုဒ်သိတဖၣ်လၢထွံၣ်မံၤကျါအသိးန့ၣ် မၤသးဒ်န့ၣ်ဒီး ကဲထီၣ်ပှၤကူၣ်တၢ်သ့ဒ်ဂုၢ်အသိး ဒီးတကူၣ်ဘၣ်တၢ်အၢဒ်ထိၣ်လွံၢ်အသိးန့ၣ်တက့ၢ်. အဃိသတးန့ၣ်ဒီး ပဘၣ်ကဲထီၣ်ပှၤလၢအကူၣ်တၢ်သ့, အဝဲပမ့ၢ်သိလၢအလဲၤတၢ်လၢထွံၣ်မံၤအကျါန့ၣ် တမ့ၢ်ပကစၢ်သးဘိယ့ၣ်ၡူးခရံာ် အဲၣ်ဒိးဝဲဒၣ်လၢပကဘၣ် တၢ်အီၣ်ကွံာ်ပှၤလၢထွံၣ်မံၤဘၣ်. မ့မ့ၢ်တခီန့ၣ်ဒီး ပကအိၣ်ဒီးတၢ်ကူၣ်သ့တၢ်သးဖး အဝဲကစၢ်ယွၤကဟ့ၣ်လီၤပှၤလီၤ. ကစၢ်ယွၤကဟ့ၣ်လီၤပှၤတၢ်ကူၣ်သ့တၢ်သးဖး တၢ်သူၣ်ကဆှဲတၢ်သးကဆှီသ့ၣ်တဖၣ်လၢ ကမၤနၢၤကွံာ်ထွံၣ်မံၤသ့ၣ်တဖၣ် လၢကလီၣ်ဖျါထီၣ်က့ၤဘီမုၢ်တၢ်သးခုကစီၣ်အတၢ်ဃူတၢ်ဖိးသ့ၣ်တဖၣ်အံၤန့ၣ်လီၤ. သးခုကစီၣ်ထွံၣ်မံၤကျါ ကဆှီကူၣ်သ့ လဲၤဆူညါလီၤ. နဘၣ်လဲၤဒၣ်ဆူညါလီၤ. အခီပညီန့ၣ်န့ၣ် ထွံၣ်မံကမၤပျံၤမၤဖုးနၤ, ဘၣ်သ့ၣ်သ့ၣ်ဒီးထွံၣ်မံန့ၣ် ကလူၤပိာ်နၤ, ဘၣ်ဆၣ်က့အီၤန့ၣ်ဒီး နဘၣ်အိၣ်ဒီးတၢ်ကူၣ်သ့လၢနကမၤနၢၤကွံာ်ထွံၣ်မံသ့ၣ်တဖၣ်အံၤန့ၣ်လီၤ. ဒီးတၢ်ဂ့ၢ်နွံမံၤတမံၤအံၤန့ၣ်န့ၣ် မ့ၢ်ဝဲဒၣ် လၢခံကတၢၢ်တမံၤအံၤန့ၣ်န့ၣ် အကျါလီၤ. ပဘၣ်အိၣ်လၢအကျါလီၤ. အဝဲန့ၣ်တဲဒၣ်လၢ တၢ်ချံလီၤဘၣ်မဲတန့ၢ်, တၢ်ချံလၢအလီၤဘၣ်လၢအခီပညီန့ၣ် တၢ်ဆူၣ်တၢ်မဲအကျါန့ၣ် မဲထီၣ်ဒိၣ်ထီၣ်တန့ၢ်, တၢ်ချံလၢအလီၤဘၣ်လၢလၢၢ်ခိၣ်လ့ခိၣ်န့ၣ်န့ၣ် အဂံၢ်စဲလီၤမီကိၣ်ဖိဒီးအဝဲအံၤန့ၣ်န့ၣ် အခီပညီန့ၣ် မုၢ်တၢ်ကိၢ်ဟဲဒီး အဝဲအံၤန့ၣ် လီၤညွံးကွံာ်လီၤ သံကွံာ်လီၤ. ဒ်န့ၣ်အသိးတၢ်ချံလၢအလီၤဘၣ်လၢကျဲတရ့န့ၣ်န့ၣ် အဝဲအံၤန့ၣ်န့ၣ် မဲထီၣ်တန့ၢ်ဘၣ်. ပှၤထွဲအီၤဆူ ပှၤထွဲအီၤဆူန့ၣ်ဒီး ဒ့ကွံာ်ဖျိးကွံာ်ဒီး ဟးမူဟါမၢ်ကွံာ်လီၤ. အဃိသတးန့ၣ်ဒီး ပတဲလၢတၢ်ချံလီၤဘၣ်မဲတန့ၢ် အဃိသတးန့ၣ်ဒီး ပလီၤဘၣ်လၢတၢ်ချံလၢအလီၤဘၣ်လၢဟီၣ်ခိၣ် လၢၢ်ဧိၤလ့ဧိၤအကျါ, တၢ်ဆူၣ်တၢ်မဲအကျါ, တၢ်ချံလၢအလီၤဘၣ်လၢကျဲတရ့အကျါ, ဒ်န့ၣ်အသိးန့ၣ် မဲတန့ၢ်. ဘၣ်ဆၣ်သနာ်က့န့ၣ် ပဘၣ်သ့ၣ်ညါဝဲဒၣ်လၢ ဟီၣ်ဂ့ၤပဂီၤအိၣ်ဝဲစ့ၢ်, တၢ်ချံလီၤဘၣ်မဲတန့ၢ်, ဟီၣ်ဂ့ၤပဂီၤအိၣ်ဝဲစ့ၢ်. ကစၢ်ယွၤကတဲာ်ကတီၤတံာ်ဃာ်ဟီၣ်ခိၣ်အဂ့ၤ လၢကလီၤဘၣ်, ပကလီၤဘၣ်ဒီးပကမဲထီၣ် ဒီးပကအါထီၣ်, ဒီးအဝဲအံၤန့ၣ်န့ၣ် အဆၢဒိၣ် 13, မးသဲအဆၢဒိၣ် 13 အဆၢဖိ 8 န့ၣ် စံးဝဲဒၣ်လၢ ဒီးအဂၤတနီၤနီၤ လီၤဘၣ်လၢဟီၣ်ခိၣ်အဂ့ၤ, ပှၤအါတက့ၢ်န့ၣ် လီၤဘၣ်ဒၣ်လၢဒၣ် အခီပညီန့ၣ်န့ၣ် လီၤဘၣ်လၢဒၣ်တၢ်ဆူၣ်တၢ်မဲအကျါ, လၢၢ်ဧိၤလ့ဧိၤအကျါ, ကျဲတရ့အကျါ, အဝဲမဲထီၣ်တန့ၢ်ဘၣ်, ဟးဂူာ်ဟးဂီၤ ဟးမူဟါမၢ်ကွံာ်ခဲလၢာ်. ဘၣ်ဆၣ်က့န့ၣ်ဒီး ဟီၣ်ခိၣ်လၢအဂ့ၤန့ၣ်အိၣ်လီၤ. အဂၤတနီၤလီၤဘၣ်လၢဟီၣ်ခိၣ်ဂ့ၤဒီးသးထီၣ်ဝဲ, တနီၤနီၤအါန့ၢ်အလီၢ် 100, တနီၤ 30, တနီၤနီၤ 60, တနီၤနီၤ 30 လီၤ. အဃိသတးန့ၣ်ဒီး ပဘၣ်သ့ၣ်ညါလၢ တၢ်အါထီၣ်ဂီၢ်ထီၣ်န့ၣ် အိၣ်လၢပဂီၢ်, တၢ်လီၢ်တတီၤန့ၣ် အိၣ်ဒံးလၢပဂီၢ်, ဟီၣ်ခိၣ်အဂ့ၤတတီၤ လၢအမ့ၢ်ဝဲဒၣ်ယွၤအကလုၢ်ကထါ, ယွၤအတၢ်မ့ၢ်တၢ်တီ, ယွၤအတၢ်စီတၢ်ဆှံ, ယွၤအတၢ်ဃူတၢ်ဖိး, ယွၤအစိကမီၤလၢအကဒုးမၤနၢၤပှၤတၢ်, အဝဲန့ၣ် ဟီၣ်ခိၣ်လၢအဂ့ၤန့ၣ် အိၣ်ဒံးလၢပဂီၢ်လၢပကမဲထီၣ်သးထီၣ် ဒိၣ်ထီၣ်အါထီၣ်အံၤန့ၣ်လီၤ. လၢတၢ်သးခုကစီၣ် ဝဲပှၤကညီတကလုာ်န့ၣ် ပလီၤဘၣ်လၢတၢ်သးခုကစီၣ်အဟီၣ်ခိၣ်, အဝဲန့ၣ် 2028 နံၣ်န့ၣ် ဖုသၣ်ဖၠူၣ် အဝဲန့ၣ်ကပှဲၤထီၣ်အနံၣ် 200 လီၤ. အဝဲပလီၤဘၣ်လၢဟီၣ်ခိၣ်အဂ့ၤန့ၣ် အိၣ်လံအနံၣ် 200, အိၣ်လံအနံၣ် 200, ကပှဲၤထီၣ်အနံၣ် 200 လီၤ. အခီပညီန့ၣ် ပသူထီၣ်ပသးထီၣ်အါထီၣ် ခဝ့ၡၢၣ်မ့ၢ်ဂ့ၤ, ကွၢ်လၢပှၤကညီဘျၢထံခဝ့ၡၢၣ်မ့ၢ်ဂ့ၤ, ဒီးလၢကီၢ်ပယီၤဘျၢထံခဝ့ၡၢၣ် ပှၤကညီအတၢ်အိၣ်ဖှိၣ်သ့ၣ်တဖၣ်မ့ၢ်ဂ့ၤ, ထံကီၢ်ဂၤ ထံဆၢကီၢ်ဆၢ အခဲပှၤကလုာ်ပှၤကညီကန့ၣ် လဲၤသးထီၣ်အါထီၣ်လၢ ထံဂၤကီၢ်ဂၤလၢကီၢ်အဘ့ၣ် 40 ဧါ, အဃိသတးလၢ Europe မ့ၢ်ဂ့ၤ, လၢကီၢ်မုၢ်နုာ်မ့ၢ်ဂ့ၤ, ဒီးလၢမုၢ်ထီၣ် တၢ်လီၢ်တဘျုးတီၤန့ၣ် အဝဲပလဲၤဒီးပသးထီၣ်ဒီးပအါထီၣ်အံၤန့ၣ်လီၤ. အဃိသတးန့ၣ်ဒီး မိၢ်ပၢ်ဖံဖုမၤထါဒီးစံးဝဲဒၣ် ပှၤမ့ၢ်စူၢ်ယွၤ မ့ၢ်နာ်ယွၤ, လဲၤလၢပျၢ်နွံဘ့ၣ်အကျါ, ပှၤမ့ၢ်စူၢ်က့ၤ မ့ၢ်နာ်က့ၤ, ပှၤမ့ၢ်စူၢ်က့ၤ မ့ၢ်နာ်က့ၤ, ပျၢ်နွံဘ့ၣ်ဘၣ်အီၤတသ့လီၤ. အခီပညီန့ၣ် ပလဲၤတၢ်လၢပျၢ်သ့ၣ်တဖၣ်အကျါလီၤ. ပလဲၤတၢ်လၢတၢ်ဆါသံသတြိာ်သ့ၣ်တဖၣ်အကျါလီၤ. ပလဲၤတၢ်လၢတၢ်အၢတၢ်သီ တၢ်ခံးတၢ်နၤ ပှၤကလုာ်အတၢ်အၢတၢ်သီ ထံကီၢ်အတၢ်အၢတၢ်သီ ဘီမုၢ်အတၢ်အၢတၢ်သီ န့ဆၢၣ်ဒီးပတဲလၢန့ဆၢၣ် မူခိၣ်ကလူးတဘၣ်လီၢ်ဘၣ်စး ဒီးအတၢ်ကီတၢ်ခဲဘၣ်ဆၣ်က့န့ၣ် ပှၤမ့ၢ်လဲၤတၢ်လၢပျၢ်နွံဘ့ၣ်အကျါဘၣ်ဆၣ်သနာ်က့န့ၣ်ဒီး မိၢ်ပၢ်ဖံဖုအံၤန့ၣ် တဲဒၣ်လၢ ပျၢ်နွံဘ့ၣ်ဘၣ်အီၤတသ့အံၤန့ၣ်လီၤ. ဒီးမိၢ်ပၢ်ဖံဖုတဲဒီးဝဲဒၣ်လၢ ပှၤမ့ၢ်စူၢ်ယွၤမ့ၢ်နာ်ယွၤ ပတအိၣ်ဆူၣ်တအိၣ်ဆါ, ပှၤမ့ၢ်စူၢ်အီၤမ့ၢ်နာ်အီၤ ပတဖီၣ်လီၤတယာ်လီၤ. အဝဲမိၢ်ပၢ်ဖံဖုလၢပျၢၤမၤတံာ်ဃာ်ထါလီၤ. အဃိသတးန့ၣ်ဒီး အိၣ်ဒၣ်ပကသန့ၤပသးလၢကစၢ်ယွၤ ပကပာ်ဒိၣ်ပကစၢ်ယွၤ ပကလီၤဘၣ်လၢတၢ်အကျါဖဲလဲၣ်ဂ့ၤဖဲလဲၣ်ဂ့ၤ အခီပညီ ပဒီပုၢ်ဝဲၢ်တနီၤနီၤဒုဒီး က့ၤလီၤဘၣ်က့ၤဝဲဒၣ်လၢ တၢ်လဲၤထီၣ်လဲၤထီအကျါအိၣ်, ပဝဲတနီၤနီၤဒုဒီး ပလီၤဘၣ်က့ၤလၢ အခီပညီန့ၣ် တၢ်ဃံးတၢ်စ့ၤ တၢ်ကီတၢ်ခဲ တၢ်မဲာ်ထံမဲာ်နိအကျါ, ပဝဲတနီၤနီၤ ပလီၤဘၣ်လၢတၢ်ပျံၤတၢ်ဖုးနီၤ, ပအိၣ်ဘၣ်လၢပထံပကီၢ်တဘ့ၣ်အံၤအပူၤန့ၣ်ဒီး အဝဲပလၢတၢ်ကီတၢ်ခဲတၢ်တမံၤတံာ်တာ်အကျါလီၤ. ဘၣ်ဆၣ်က့အီၤန့ၣ်ဒီး ပကကဲထီၣ်တၢ်ဆိၣ်ဂ့ၤဆိၣ်ဝါ ဒ်ပှၤလ့ၤဝံဖိတဒူၣ် အဝဲသ့ၣ်တမၤန့ၢ်အအိၣ်ဆိးအလီၢ်လီၤလီၤဆီဆီဘၣ်, ဘၣ်အိၣ်ဝဲဒၣ်လၢ အခီပညီန့ၣ် ဒူၣ် 11 ဒူၣ်အကျါ, ဒီးဘၣ်တၢ်ဟ့ၣ်အီၤဝ့ၢ်သ့ၣ်တဖၣ်, ဒီးဘၣ်တၢ်အီၣ်ဆၣ်အလီၢ်, ဒီးအဝဲသ့ၣ်တဖၣ် ဘၣ်အံးထွဲကွၢ်ထွဲဝဲ ပှၤကလုာ် 11 ကဒူၣ်တဒူၣ်အံၤ အတၢ်ဂ့ၤတၢ်ဝါ အတၢ်တီတၢ်လိၤ အတၢ်ပိာ်ထွဲတၢ်သိၣ်တၢ်သီ အတၢ်ဘူၣ်တၢ်ဘါ အလုၢ်အလၢ် ကနၢ်ဟူဘၣ်က့ၤ ကစၢ်ယွၤအကလုၢ်ကထါ တၢ်မ့ၢ်တၢ်တီ တၢ်သိၣ်လိက့ၤ တၢ်မၤလိက့ၤ တၢ်နဲၣ်လိက့ၤ လၢကျဲမ့ၢ်ကျဲတီအပူၤန့ၣ် အဝဲသ့ၣ်တဖၣ်ဘၣ်ကဲထီၣ်ဝဲ ဒီးဘၣ်ကဲထီၣ်တၢ်ဆိၣ်ဂ့ၤဆိၣ်ဝါလီၤ. လၢတၢ်န့ၣ်အဃိသတးဒီး မုၢ်မဆါတနံၤညါအံၤ ပအိၣ်ဘၣ်လၢပှၤဒ်လဲၣ်အကျါဘၣ်ဆၣ်န့ၣ် ပကဲထီၣ်တၢ်ဆိၣ်ဂ့ၤဆိၣ်ဝါ ပကဒိၣ်ထီၣ်အါထီၣ်ဒီး ပကမၤနၢၤတၢ်တဘိယူၢ်ဃီတက့ၢ်န့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလၢအကတီၢ်ဒီးနၣ်ရံၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ပစံးဘျုးက့ၤနၤလီၤ. နတၢ်ကတိၤလၢအဂ့ၤန့ၣ် တလီၤတဲာ်တ့ၢ်နီတဘီဘၣ်, ဘၣ်လၢထီၣ်ပှဲၤထီၣ်လီၤ. ကစၢ်ယွၤကဆိၣ်ဂ့ၤအီၤ အထံအကီၢ်တၢ်အိၣ်တၢ်ဆိးအလီၢ် ဒ်စီၤမိၤၡ့တဲပာ်အသိးန့ၣ် လၢထီၣ်ပှဲၤထီၣ်ခဲလၢာ်လၢအဒုၣ်အဒါ, ဂဲၤဆၢထၢၣ်လၢအမဲာ်ညါသ့တအိၣ်ဘၣ်နီတဂၤဘၣ်အသိးန့ၣ် ကစၢ်ယွၤဧၢ, ကွၢ်က့ၤပှၤဆိၣ်ဂ့ၤပှၤ ဖဲပအိၣ်တၢ်အလီၢ်တပူၤလၢ်လၢ်, ပမၤတၢ်တမံၤလၢ်လၢ်, ပကဲထီၣ်ကစၢ်ယွၤ အပှၤစိာ်တၢ်သးခုကစီၣ်သ့ၣ်တဖၣ်လၢအမၤနၢၤတၢ် တဘိယူၢ်ဃီကသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်.